ဟါလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်တခီညါမၤလၢတၢ်ကိၢ်ကျါကိးမုၢ်နံၤ မဲာ်သူနါသူဒူၣ်တၢ်တဂ့ၤဒ်သိးလၢညါလၢ တနံၤညါအံၤဒီး အဝဲ အနီၢ်ကီၢ်န့ၣ် ဘၣ်သးတဲဒၢးအလၢတ့ဝံၤတဖျၢၣ်န့ၣ် အဂ့ၢ်လံ ဘၣ်ဆၣ်နာ်က့ဒီးကမၤလၢဂီၤ, ကမၤလၢဂီၤတနံၤမး, အဝဲ တဟါညါအံၤန့ၣ် တၢ်ဂ့ၢ်အိၣ်လၢ တနံၤညါန့ၣ် တၢ်ဂ့ၢ်အိၣ်လၢမဲၢ်ဆီအဃိသတးဒီး အဝဲယအိၣ်တချုးဘၣ် လၢပှၤတ့ထီၣ်ဒၢးအလီၢ် ဘၣ်ဆၣ်နာ်က့ဒီး အဝဲပှၤဆှၢန့ၢ်ယၤတၢ်ဂီၤထီဘိလီၤ, update ထီဘိလီၤ. တနံၤညါအံၤန့ၣ် ယကဟဲပာ်ဖျါထီၣ်ပှၤလၢအသူၣ်ဂ့ၤသးဝါတဂၤ, အဝဲဆှၢဃီၤဝဲဒၣ်တၢ်မၤဘူၣ်န့ၣ်လီၤ. ပှၤတဂၤအံၤန့ၣ် မ့ၢ်ယကိးအမံၤလၢ Johnson Mo, Johnson Mo န့ၣ် အိၣ်ဝဲဒၣ်လၢ အဝ့ၢ်န့ၣ် ပကိးလၢ Storm Lake, Storm Lake အိၣ်ဝဲဒၣ်လၢ Iowa လၢကီၢ်အမဲရကၤ, Johnson Mo အိၣ်ဝဲဒၣ်လၢ Storm Lake, Iowa လၢကီၢ်အမဲရကၤန့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 15874 ဘး, 43 စတၢၣ်တခါန့ၣ် ပှၤတဟ့ၣ်ယၤဘၣ်. အဃိသတးဒီးယဒိးန့ၢ်ဘၣ်ဝဲဒၣ်စ့ထဲ 15874 ဘးန့ၣ်လီၤနီၤ. ဒီးအဝဲဒၣ်စ့န့ၣ် အဝဲဆှၢဃီၤဝဲဒၣ်လၢ Western Union ဒီးယလဲၤထုးထီၣ်ဝံၤက့ၤတနံၤညါအံၤလီၤ. နီၢ်ကီၢ်န့ၣ် ဆှၢဃီၤဝဲဒၣ်လၢ 13 သီညါလံ, ခီဖျိလၢယလ့လိၤလၢကစၢၢ်ကျါ, ယလဲၤဟ့ၣ်လီၤပှၤဘုသးက့ၤ ဒီးယလဲၤတ့န့ၢ်နီၢ်လၤဖိအဒၢး အဃိသတးဒီးန့ၣ်ဒီး ယတၢ်ဆၢကတီၢ်လဲၤထုးထီၣ်တအိၣ်ဘၣ်, ဒီးတၢ်ဆၢကတီၢ်အိၣ်က့ၤဝဲဒၣ်တနံၤညါအံၤလီၤ. အဃိသတးယလဲၤထုးထီၣ်ဝံၤလံ, ဒီးအဝဲဒၣ်မၢလီၤဃာ်ယၤဒ်အံၤ, စ့ 15874 ဘးန့ၣ် မ့ၢ်ယမၤစၢၤလၢ ပှၤဖှီၣ်ပှၤနးအဂီၢ် လၢယလဲၤနီၤလီၤဘုသးန့ၣ် အဂီၢ်န့ၣ် ဒၢးတဖျၢၣ် ခီပညီန့ၣ် 25,000 ပီၢ်, 25,000 ပီၢ်ဖဲန့ၣ်န့ၣ် မ့ၢ်ဝံၤတဘျီန့ၣ် တဲဝဲဒၣ် အဂၤဖးဒီး 120,000 န့ၣ် မ့ၢ်ဘှီထီၣ်န့ၢ်ပှၤဖှီၣ်ပှၤနးအဒၢးတဖျၢၣ်, ပှၤဖှီၣ်ပှၤနးအဒၢးတဖျၢၣ် အခီပညီဟ့ၣ်လီၤဝဲဒၣ်ခဲအံၤန့ၣ် 120,000 ဒီးလၢအပူၤကွံာ်န့ၣ် ယဒိးန့ၢ်ဘၣ်ဝဲဒၣ်စ့ဒီးလၢဖဲ Cherry ဒါဖုဖဲန့ၣ်န့ၣ် 60,000, အဃိသတးဒီးန့ၣ် စ့န့ၣ်န့ၢ်ဝဲဒၣ် 186,000, ဒီး Johnson Mo ဆှၢဃီၤဝဲဒၣ် 120,000, အဃိသတးဒီးကဲဝဲဒၣ်စ့န့ၣ် 180,000 န့ၢ်ကဒီးဝဲဒၣ် ပှၤဖှီၣ်ပှၤနးအဂီၢ်ဒၢးခံဖျၢၣ်တဖျၢၣ်န့ၣ်လီၤ. တိခိၣ်တဖျၢၣ်န့ၣ် နီၢ်လၤဖိအဒၢး တ့ဝံၤလံ လၢဂီၤန့ၣ်ဒီး ကလဲၤဒိးပၠးဒီပုၢ်ဒီဝဲၢ် video လီၤ. ခါခါအံၤန့ၣ် စ့ဟဲနုာ်ကဒီးလၢဒၢးခံဖျၢၣ်တဖျၢၣ်အဂီၢ်လံ, လၢ Johnson Mo မၤစၢၤဝဲဒၣ်ဖဲန့ၣ်န့ၣ် 120,000, အဃိသတးဒီးန့ၣ် စ့န့ၣ်ပာ်ဖှိၣ်ဝဲဒၣ်ခဲလၢာ်န့ၣ် ကဲဝဲဒၣ် 145,005 ပီၢ်, ဒီးအစ့န့ၣ်အိၣ်ပိာ်က့ၤဝဲဒၣ် 13,074 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် စံးဘျုးဘၣ် Johnson Mo ဒိၣ်မး လၢဟ့ၣ်လီၤဝဲဒၣ်စ့ လၢဟးနီၤဘုသးန့ၢ်ပှၤဖှီၣ်ပှၤနးအဂီၢ်န့ၣ် ဒၢးတဖျၢၣ် 25,000 ပီၢ်, ဒီးခံခါတခါန့ၣ် 120,000 န့ၣ် မ့ၢ်ဟ့ၣ်လီၤလၢတၢ်ကဘှီထီၣ်န့ၢ်ဝဲဒၣ် ပှၤဖှီၣ်ပှၤနး ပှၤဒၢးလီၤသွဲၣ်လီၤသီသ့ၣ်တဖၣ်န့ၣ် အဂီၢ်ဒၢးတဖျၢၣ်ကဒီး, အဃိသတးဒီးအဝဲန့ၣ် ပစံးဘျုးဘၣ် Johnson Mo ဒိၣ်မးန့ၣ်လီၤ. အဃိသတးဒီးဒီပုၢ်ဒီဝဲၢ် လၢမ့ၢ်အိၣ်ဒီးတၢ်သူၣ်အိၣ်သးအိၣ် မ့ၢ်အဲၣ်ဒိးဘှီထီၣ်န့ၢ်ပှၤဖှီၣ်ပှၤနးအဒၢး 180,000 တဖျၢၣ် ယပာ်ပနီၣ်ဃာ်ကၢန့ၣ်, အနီၢ်ကီၢ်န့ၣ်ဒုး အပီၢ်ယၢပီၢ်ယၢန့ၣ် အတလၢတစဲးဖိဒံး, ဒီးတၢ်ပှၤဟဲမၤတၢ်ဒီး နကွၢ်ဒီး ပှၤမုာ်သးဟဲမၤကလီဘၣ်ဆၣ်နာ်က့ဒီး နတဒုးအီၣ်ပှၤတၢ်နီတမံၤဘၣ်ဒီး နတယာ်တဘၣ်ယဘၣ်, တၢ်ထံတၢ်နိမနုၤမတၤ, ပှၤမၤတၢ်တၢ်ကိၢ်တၢ်ဂီၤဒုးလိၣ်တၢ်ဃီ, အဃိသတးဒီးန့ၣ်ဒီး ဘၣ်ထုးထီၣ်ဘၣ်ဟ့ၣ်လီၤက့ၤလီၤ. အဃိသတးဒီးအဝဲန့ၣ်ဒီး ပကတဲတ့ၢ်မးလၢ တနံၤညါအံၤဒီး တၢ်ဂ့ၢ်အိၣ်အဝဲအံၤလီၤ. လၢပှၤလၢအဆှၢဃီၤတၢ်မၤဘူၣ်န့ၣ် မ့ၢ်ဝဲဒၣ် Johnson Mo န့ၣ်လီၤ. တနံၤညါအံၤပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.